ဘၣ်ဆ့ကၤဘ့ၣ်အါမးခီမုၢ်, မၤအ့ၣ်ငွါအံၤ, မၤလၢ တဘၣ်ခဲလၢာ်ဘၣ်ဒီး, သုမ့ၢ်လဲၤအိၣ်လၢတၢ်ခဲလၢာ်လဲၤအိၣ်, သုမ့ၢ်ဟဲက့ၤ ဟဲက့ၤအိၣ်ဖိဒိၣ်, ယဲၢ်ဂၤဃုဂၤနွံဂၤဒီးကစၢ်ဒီးမါ, မါ, မါ, တမ့ၢ်မါနွံဂၤလီၤဒီးအိၣ်န့ၣ်လီၤ, လၢမါနွံဂၤလီၤဒီးဂဲၤကဲဘၣ်ကီ, ခီနအိၣ်ပအိၣ်ဟံၣ်ဖိဃီဖိတဒူၣ်န့ၣ်အိၣ်နွံဂၤ, နွံဂၤ, နွံဂၤ, နစိၣ်လီၤက့ၤ, နကဝံသးစူၤကီးယပနၢ်ပၢၢ်န တၢ်ခဲလၢာ်, နကဖံးဘျီန့ၣ်ကိးညါဒံး ဝဲဒၣ်ပူၤကွံာ်ပှၤလူဆွံ ပနၢ်ပၢၢ်နီၣ်ကဲဘၣ်, လၢယခွါလီၤခံ, လၢယခွါလီၤခံ, မ့ၢ်ဒၣ်, ဖဲစမိမ့ၢ်ဝဲအိၣ်လၢ မၤဆံနၤလၢ 20 နၣ်ရံၣ်ခွဲးနီၤ, ဖဲန့ၣ်က့ 20 နၣ်ရံၣ်လီၤ, 20 နၣ်ရံၣ်တဝဲလၢ မ့ၢ်မ့ၢ်မ့ၢ် ဘၣ်လၢ 20 နၣ်ရံၣ်မး, ကီကးအိၣ်တပီၤကါအံၤမး, ဟဲအိၣ်တပီၤ, တၢ်ကျၢၤတၢ်ကျၢၤ, ယဲၢ်ဂၤ, ယဲၢ်ဂၤ, ဃုဂၤ, နွံဂၤ, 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 ထူနီၤ, ဟဲက့ၤလၢယဲၢ်, တၢ်ပထံၣ်လိာ်သးထဲန့ၣ်လီၤ လၢတူၢ်လီၤကးခံဂၤလၢလီၤတၢ်မၤ, နကအိၣ်လီၤလၢပဘၣ်တဲ, ကးကီးလၢအကူၣ်ဒိၣ်တၢ်ယဲလီၤနီၤ, တဲတယူၤခံဘၣ်ကလါတကံၤလီၤနီၤ. အလၤလၤ ယကွၢ်တဲအလၤလၤန့ၣ်, ယမ့ၢ်ကၠီလၢ, ဖဲစံ လၢကၠီနၤန့ၣ်, ဒိၣ်တၢ်ဝါ.